ကဲနီၤ ပသရၣ်ဟဲပှ့ၤဒီးအီၤ ပဘီဒၢဖီကသူနီၤ, ကသူဒုးဘျီဒုး, ထိညါကး ဆီညါကးကယၤပာ်, ဒီးပှဲၤအီၤလၢလိ, တနီၤနီၤဒ်တအီၣ်ပံဒီးတၢ်ဟဲနီတဘျီဒုး သုကဘၣ်အီၣ်လိယိၤတၢ်အီၣ်, တၢ်ကျါန့ၣ်ယိၤတၢ်အီၣ်, ပကယိၤန့ၣ်အဝဲအီၣ်ပှၤကညီတၢ်ကပိာ်ယ့ၣ်. သုဝဲကျီလၢသုဘၣ်ဆူၣ်, ဟဲဆှၢဒီးသုဒီး, အယၤပာ်ယၤ ကဒံနီၢ်ဝံၤဧါ, ကဒံ, နီၢ်ဘဲဧါ, ဒိးန့ၢ်က့ၤသရၣ်, ဘဲမး, မ့ၢ်ဟဲကၠိလၢခါန့ၣ်တဲ ဘီလၢကစၢ်ကး, ယဘၣ် try တခါန့ၣ်, ဘဲမး, အမ့ၢ်ညီ အမ့ၢ်ညီတနံၤမးတဘျီခံဘျီလီၤ. မၤလၢမူကထါန့ၣ်တကဲထီၣ်ဘၣ်န့ၣ်, ဟဲတုၤန့ၣ်ကလိၣ်အီၤဘၣ်လီၤ. အဝဲန့ၣ်ကွဲးတံၢ်လီၤ. ပပၢ်ဝဲဒၣ် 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 ပပၢ်လဲၤလီၤပူၤလီၤ. ပပၢ်တဆ့ၣ်နီၤဘၣ် ပပၢ်ဆ့ၣ်နီၤဘၣ်, ပပၢ်ဝဲလီၤ. ပပၢ်တဆ့ၣ်နီၤ. သုအပ့ၤမ့ၢ်လၢာ်န့ၣ် ဟဲအါထီၣ်ပ့ၤလၢဖဲနီၤ, ပယိၤလၢဖဲ. လၢပထီခါ, အမ့ၢ်ဝံၤန့ၣ် ဘၣ်ဒီးကွံ ဘုခ့သးတဂၤတဖျၢၣ်, အမ့ၢ်ဝံၤအကဲဘုခ့သးတဂၤတဖျၢၣ်နီၤ, တၢ်ဖျၢၣ်ဘၣ်တဂၤတဖျၢၣ်လီၤ. ယံာ်ရၣ်, မ့ၢ်အလၢဝဲက့ၤမၤလဲၤဒိချံဒံးဒီး, အတီစဲးကန့ၣ်အိၣ်လၢဘၣ်, ယဆှၢန့ၣ်ခဲမးမး, ဘုဆိန့ၣ်, အနီၢ်ပာ်ညါလၢဖဲန့ၣ် ယကလဲၤဆှၢန့ၣ်ခဲမး. ယအီၣ်ဘ့ၣ်တခါ, မုၢ်ဆ့ၣ်, အီၣ်လၢဆီညါယဲ ဆီညါ, အန့ၣ်ခါ, ဆီဘ့ၣ်လီၤ, ကဲထိၣ်ဟါခိၣ်မးဘၣ်, အမ့ၢ်ကညီအမ့ၢ်အါမး.